Hello ယကိးဒံနီၢ်ဂၤဧၢ, တနံၤညါအံၤန့ၣ် လါ January 31 သီနီၤ, ခဲမုၢ်ဆ့ၣ်တနံၤန့ၣ်နီၤ ကမ့ၢ်ကဒီး February လီၤနီၤ. ဒီးမ့ၢ်ဝဲဒၣ် Monday မုၢ်ဆးဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤ, ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်လၢနီၤ ပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်တၢ်ကျိလၢ ခးလီၤဝဲဒၣ်တၢ်လၢကဘီယူၤနီၤ လၢသံကီၤထၣ်ဖဲန့ၣ် လၢကညီတၢ်ပၢၢ်ဆၢအမုၢ်နံၤဒၣ်ဝဲနီၤ. အဃိသတးန့ၣ်နီၤ တၢ်ကစီၣ်ဝဲအံၤန့ၣ် ယကပာ်ဖျါထီၣ်ဝဲဒၣ်သုနီၤ. ဒီးတၢ်ဒုးတၢ်ယၤဆူၣ်ဒိၣ်မးလၢပထံလီၢ်ကီၢ်ပူၤဝဲန့ၣ်နီၤ, ဒီးတနံၤညါအံၤန့ၣ်နီၤ ပထံၣ်ဘၣ်ဒၣ်တၢ်ဂီၤသ့ၣ်တဖၣ်နီၤ လၢအဝဲန့ၣ် တၢ်ပာ်ဖျါထီၣ်ဝဲဒၣ်လၢပယီၤသုးဒၣ်ဝဲခးလီၤတၢ်နီၤ လၢသံကီၤထၣ်ဖဲန့ၣ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ လၢ Myanmar Now မ့ၢ်ဂ့ၤ, ဒီးလၢအဝဲန့ၣ် KIC မ့ၢ်ဂ့ၤ ပာ်ဖျါထီၣ်စ့ၢ်ကီးဝဲဒၣ်နီၤ, လၢကညီဒီကလုာ်စၢဖှိၣ်ကရၢအလီၢ်ကဝီၤ သုးက့ယဲၢ်မုၢ်တြီၢ်ကီၢ်ရ့ၣ်ဖဲန့ၣ်နီၤ, လၢသံကီၤထၣ်တၢ်လီၢ်ဖဲန့ၣ် တနံၤညါအံၤဂီၤခီ အဝဲန့ၣ် 1 နၣ်ရံၣ်နီၤ, တနံၤညါအံၤလါ January 31 သီဂီၤခီ 1 နၣ်ရံၣ်ဖဲန့ၣ်န့ၣ်နီၤ, ပယီၤသုးဒၣ်ဝဲနီၤ အတိုက်လေယာဉ်ဒၣ်ဝဲဟဲဝဲဒၣ်နီၤ, ဟဲဝဲဒၣ် ဒီးဟဲဝဲဒၣ်တၢတဝီ မ့ၢ်ဝံၤန့ၣ် ခံဝီတဝီန့ၣ်နီၤ ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်လီၤနီၤ. အဝဲန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဒီးအဝဲဟဲဝဲဒၣ်လၢကဘီယူၤ ဒီးကွံာ်လီၤဝဲဒၣ်မ့ၣ်ပိၢ်န့ၣ်ခံဖျၢၣ်နီၤ လၢသံကီၤထၣ်တၢ်လီၢ်ဖဲန့ၣ် ဘၣ်ဆၣ်ဒီးနီၤ တဲဒၣ်တမ့ၢ်လၢပှၤအိၣ်ဝဲဒၣ်အလီၢ်အကျဲဘၣ်အဃိသတးန့ၣ်နီၤ အဝဲန့ၣ် တၢ်လီၢ်တၢ်ကျဲသ့ၣ်တဖၣ်နီၤ လံာ်ရိဒၢသ့ၣ်မတၤသ့ၣ်ဒုးဟးဂီၤဒီးတၢ်သူၣ်ထီၣ်သ့ၣ်မတၤသ့ၣ်န့ၣ်နီၤ ဟးဂီၤဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအီၤဒ်န့ၣ်နီၤ တအိၣ်ဝဲဘၣ်နီၤ. ဒီးလၢ 1 နၣ်ရံၣ်ဖဲန့ၣ်န့ၣ်နီၤ ပယီၤသုးဟဲကွံာ်လီၤဝဲဒၣ်မ့ၣ်ပိၢ်လၢတၢ်လီၢ်ဖဲန့ၣ်န့ၣ်နီၤ ပှၤသ့ၣ်တဖၣ်တအိၣ်ဝဲဘၣ်နီၤ. ဘၣ်မနုၤဃိလဲၣ်နီၤ တၢ်လီၢ်ဖဲန့ၣ်န့ၣ်နီၤ ညီနုၢ်န့ၣ် အိၣ်ဝဲဒၣ်တၢ်သူၣ်ထီၣ်လၢနီၤ ပှၤမၤဝဲဒၣ်တၢ်အိၣ်ဖှိၣ်အလီၢ်နီၤ. အဃိသတးန့ၣ် တၢ်ဆိကမိၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ ပယီၤသုးဝဲအံၤန့ၣ်နီၤ ကဆိကမိၣ်ဝဲဒၣ်လၢ အီ ကညီဒီကလုာ်အဝဲန့ၣ် တၢ်ပၢၢ်ဆၢပှဲၤထီၣ် 73 ဝီတဝီလီၤနီၤ. ပှၤသ့ၣ်ဒုးကအိၣ်ဖှိၣ်ရိဖှိၣ်ကမၤလၤကပီၤမ့ၢ်ဂ့ၤနီၤ ကမၤတၢ်သ့ၣ်နီၣ်မ့ၢ်ဂ့ၤ လၢတၢ်ပညိၣ်ဒ်န့ၣ်အဃိန့ၣ်နီၤ အဝဲသ့ၣ်ဟဲကွံာ်လီၤဝဲဒၣ်နီၤ ဟဲကွံာ်လီၤဝဲဒၣ်မ့ၣ်ပိၢ်လၢတၢ်လီၢ်ဖဲန့ၣ်ဒၣ်ဝဲနီၤ. ဒီးအဝဲသ့ၣ်လၢတချုးဒ်လၢတဘျီညါန့ၣ် လၢအပူၤကွံာ်န့ၣ် အဝဲသ့ၣ်ဟဲခးစ့ၢ်ကီးဝဲဒၣ်တၢ်လီၢ်ဖဲန့ၣ်နီၤ, တၢ်ဟးဂူာ်ဟးဂီၤအိၣ်စ့ၢ်ကီးဝဲဒၣ်နီၤ. ဒီးလၢသ့ၣ်ကီၢ်ထးတၢ်လီၢ်ဖဲန့ၣ်န့ၣ်နီၤ, လၢ 2021 လါမၤရှး 28 သီအနံၤန့ၣ်နီၤ, ပယီၤသုးဟဲကွံာ်လီၤစ့ၢ်ကီးဝဲဒၣ်အဝဲန့ၣ် မ့ၣ်ပိၢ်လၢတၢ်လီၢ်ဖဲန့ၣ်နီၤ, တၢ်သူၣ်ထီၣ်တနီၤဟးဂီၤစ့ၢ်ကီးဝဲဒၣ်နီၤ. တကးဒံးဘၣ်နီၤ, အပူၤကွံာ်တနံၤနီၤ, လၢဟါလီၤခီဖဲန့ၣ်န့ၣ်နီၤ, ပယီၤသုးဒၣ်ဝဲနီၤ လၢအစခန်းလၢအအိၣ်ဝဲဒၣ်လၢ ဟူးလိာ်ကျိကၢၢ်နံၤလၢမဲာ်ခါထၣ်ဖဲန့ၣ်န့ၣ်နီၤ, ဒီတနၤကျၢၤညါန့ၣ် အဝဲသ့ၣ်ခးလီၤနါစိၤဝဲဒၣ် ကျိဖးဒိၣ်သ့ၣ်တဖၣ်နီၤ, ဒီးလီၤတဲာ်ဝဲဒၣ်လၢနီၤ မဲာ်ခါထၣ်သဝီနီၤ, လၢအိၣ်ဝဲဒၣ်လၢယိၤကီၢ်ဆၢတပၤအပူၤန့ၣ် ယိၤကီၢ်ဆၢတပၤန့ၣ်နီၤ, လီၤတဲာ်ဝဲဒၣ်နီၤ. ဒီးအဝဲန့ၣ်လၢမုၢ်တြီၢ်ကီၢ်ရ့ၣ်နီၤ သုးက့ယဲၢ်တၢ်လီၢ်ဖဲန့ၣ်နီၤ, ပယီၤသုးသ့ၣ်တဖၣ်တၢ်ဟူးတၢ်ဂဲၤလၢကလွံၢ်ကျိၤနီၤ, ဟဲလၢကဘီယူၤဟဲကွံာ်လီၤတၢ်သ့ၣ်န့ၣ်နီၤ, လၢနံၣ်သီခဲအံၤသ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ, ဒ်သိးဒူသဝီသ့ၣ်မတၤသ့ၣ်အပူၤန့ၣ် အဝဲသ့ၣ်ခးလီၤစ့ၢ်ကီးဝဲဒၣ် ကျိဖးဒိၣ်သ့ၣ်နီၤ, ဒီးပှၤဖိဒံဖိသၣ်မ့ၢ်ဂ့ၤနီၤ, ဒီးဆၣ်ဖိကီၢ်ဖိသ့ၣ်မ့ၢ်ဂ့ၤနီၤ, အဝဲန့ၣ် ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်နီၤ မ့ၢ်ဝဲဒၣ်လၢနီၤ အဝဲန့ၣ် တၢ်ကစီၣ်လၢထံလီၢ်ကီၢ်ပူၤမ့ၢ်နီၤ. ဆူညါတခါအီၤဒ်န့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ ပယီၤသုးလၢအအိၣ်ဝဲဒၣ်လၢလ့က့ၤကီးတၢ်လီၢ်ဖဲန့ၣ်န့ၣ်နီၤ တဲဝဲဒၣ်အဂၤ 100 ထဲန့ၣ်န့ၣ်နီၤ တဲဝဲဒၣ်အက့ၤဂုာ်ဝဲဒၣ်အလီၢ်ခံ ဘၣ်ဆၣ်ဒီးနီၤ ပယီၤသုးန့ၣ်အိၣ်တ့ၢ်ဒံးဝဲဒၣ်ဒီဒူၣ်နီၤ. ယကပာ်ဖျါထီၣ်န့ၢ်သုတၢ်ကစီၣ်ဝဲန့ၣ်နီၤ လၢလ့က့ၤကီးတၢ်လီၢ် ဖလူက့ဖလူလ့သဝီဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်ဝဲဟဲဆီလီၤပာ်လီၤဝဲဒၣ်သးနီၤ ပယီၤသုးကျိၤလၢအမ့ၢ်ဒၣ် တပ်မ 44 နီၤ အဖီလာ် တပ်ရင်း သ့ၣ်တဖၣ်န့ၣ်နီၤ တဲဒၣ်အက့ၤသုးဂ့ၤအလီၢ်ခံအိၣ် ဘၣ်ဆၣ်ဒီးနီၤ တပ်မ 22 အဖီလာ်နီၤ ကမ်းရိုးတန်းစစ်ဌာန အဖီလာ်နီၤ အဝဲန့ၣ်တကးဒံးဘၣ် ပယီၤသုးကျိၤလၢအဝဲန့ၣ် တပ်မ 44 အဖီလာ်တကးဒံးဘၣ် BGF သ့ၣ်တဖၣ်န့ၣ်နီၤ အဝဲသ့ၣ်လဲၤနုာ်လီၤအိၣ်ဝဲဒၣ်လၢသီခါဖၠၣ်နီၤ တၢ်ဆါဟံၣ်ဒၢကသံၣ်ဒၢကၠိသ့ၣ်မတၤသ့ၣ်နီၤ ပာ်လီၤဝဲဒၣ်လီၢ်အကျဲနီၤ. ဒီးတပ်မ 44 န့ၣ်နီၤ အိၣ်ဟဲထီၣ်ဝဲဒၣ်လၢ အဝဲန့ၣ်တလၢၤကီၢ်စဲၣ်ခီပၤနီၤ ဒီးတနံၤညါအံၤ လၢဂီၤခီန့ၣ် အဝဲသ့ၣ်ဟဲဝဲဒၣ်လၢ ဟဲ ပကတဲတၢ်လဲၣ် ဖီၣ်ဝဲဒၣ်သိလ့ၣ်လၢအတီဝဲဒၣ် သ သ့ၣ်မ့ၢ်ဂ့ၤ, ဖီၣ်ဝဲဒၣ်သိလ့ၣ်လၢအတီဝဲဒၣ် ဃုဘ့ၣ်ဃုသၣ်တၢ်ဖိတၢ်လံၤနီၤ, ဆီဆွဲမ့ၢ်နီၤ, ပှၤကိးဆီဆွဲစံးတၢ်န့ၣ် ဖီၣ်ဝဲတ့ၢ်ဝဲဒၣ် ဒီးမၢန့ၢ်ဆူၣ်ဝဲဒၣ်တၢ်ဟဲဝံ ဟဲဝံဟဲစိာ်န့ၢ်အတၢ်ကန့ၣ်မ့ၢ်နီၤ, ဟဲထီၣ်ဝဲဒၣ်လၢနီၤ မြဝတီဖဲန့ၣ်နီၤ ဆီဆွဲဝဲဒၣ် ဒီးလၢမြဝတီဖဲန့ၣ်နီၤ တဲဒၣ် ပယီၤသုးကျိၤန့ၣ်ခိၣ်ငါဒၣ်ဝဲ အက့ၤသုးဝဲဒၣ်လီၢ်ခံနီၤ, ကဲဝဲဒၣ်ကအိၣ်ဝဲဒၣ်အဂၤ 100 ညါနီၤ, ဒီးအဝဲသ့ၣ်န့ၣ်နီၤ အဝဲသ့ၣ်က့ၤလီၤကန့ၣ် က့ၤစိာ်ဃုာ်ဝဲဒၣ်ပှၤတၢ်ဖိတၢ်လံၤသ့ၣ်နီၤ, အဝဲသ့ၣ်န့ၣ်မ့ၢ်ဘၣ်တဲန့ၣ် ကဲဒၣ်တမျိးတမျာ်လီၤနီၤ, ဖဲလၢအဝဲသ့ၣ်ဟဲထီၣ်လၢပှၤလီၢ်ပှၤကျဲန့ၣ်နီၤ ပှၤကမျၢၢ်သ့ၣ်တဖၣ်ပျံၤတၢ်ဖုးတၢ်နီၤ, ဘၣ်ဃ့ၢ်မှံဟးဖျိးဆၢကတီၢ် အဝဲသ့ၣ်နုာ်လီၤဝဲဒၣ်လၢပှၤဟံၣ်ပှၤဃီနီၤ, TV ဧါနီၤ, ဘံဒိၣ်ဧါ, ကယဲၢ်တၢ်ဖိတၢ်လံၤလၢအအိၣ်လၢအဂ့ၤဂ့ၤသ့ၣ်န့ၣ် အဝဲသ့ၣ်န့ၣ်က့ၤတီဝဲဒၣ်နီၤ, ထဲန့ၣ်အပတီၢ်ညါနီၤ, ပယီၤသုးမီၤစိရိၤသ့ၣ်တဖၣ်အံၤန့ၣ် လၢအပူၤကွံာ်တနံၣ်နီၤ December 15 သီဖဲန့ၣ်နီၤ, တၢ်ဒုးစးထီၣ်ကဲထီၣ်ဝဲဒၣ်လၢလ့က့ၤကီးတၢ်လီၢ်ဖဲန့ၣ်အဃိန့ၣ်နီၤ, မီထီၣ်သလ့ မ့ၢ်လဲၣ်ပၣ် အ့ကၠ့မၠဲနီၤ, သဝီဖဲန့ၣ်န့ၣ်နီၤ, ပှၤလၢအက့ၤနုာ်လီၤကဒါက့ၤလၢဒူသဝီအိၣ်ဝဲဒၣ်တနီၤ ဘၣ်ဆၣ်ဒီးနီၤ, အဝဲသ့ၣ်ဘၣ်ဒိသန့ၤသးလၢတၢ်အီၣ်တၢ်အီလၢပှၤလဲၤမၤစၢၤဝဲဒၣ်သ့ၣ်တဖၣ်လီၤနီၤ. တကးဒံးဘၣ်လၢလ့က့ၤကီး ဖလူကၠံဖလူလ့နီၤ, ပဟံၣ်ကလီၤ ထံမဲာ်ဝါခံနီၤ, ယသ့ၣ်ကူၣ်သဝီဖဲန့ၣ်နီၤ, ပှၤလၢအဘၣ်ဟးဃ့ၢ်အိၣ်ကဒုသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်လၢ သုးမွဲကျိကၢၢ်နံၤနီၤ, လၢလ့က့ၤကီးအဝဲန့ၣ် ပှၤဃ့ၢ်အိၣ်ကဒုတၢ်လီၢ်ဖဲန့ၣ်နီၤ, ကျောက်ခဲရွာနီၤ, စုံစည်းမြိုင် အဝဲန့ၣ်သဝီအခီၣ်ထံးဖဲန့ၣ်နီၤ, လၢအဝဲန့ၣ် တောင်ရင်းမြစ်နီၤ, သုးမွဲကျိအနံၤန့ၣ်နီၤ, အဝဲပှၤလၢဟးဃ့ၢ်မှံဟးဖျိးန့ၣ်နီၤ, လၢအိၣ်လၢထံကျိကၢၢ်နံၤ ကအိၣ်ဝဲဒၣ် 3000 ထဲန့ၣ်ညါနီၤ, အဝဲသ့ၣ်တဖၣ်န့ၣ်နီၤ, ပှၤလဲၤမၤစၢၤဝဲဒၣ်အဝဲသ့ၣ်တၢ်အီၣ်တၢ်အီမ့ၢ်ဂ့ၤ, ကသံၣ်ကသီသ့ၣ်တဖၣ်မ့ၢ်ဂ့ၤနီၤ, ဒ်န့ၣ်အသိးလၢလ့က့ၤကီးတၢ်လီၢ်ဖဲန့ၣ် လၢအပူၤကွံာ်တစှၤသီဘၣ်န့ၣ်နီၤ, ပှၤလီၢ်ကဝီၤဖိသ့ၣ်တဖၣ်နီၤ, ပာ်ဖျါထီၣ်ဝဲဒၣ်လၢနီၤ, KNLA အဖွဲ့ ပာ်ဖှိၣ်ဝဲဒၣ်ဒီး နုာ်လီၤခးစ့ၢ်ကီးဝဲဒၣ်နီၤ, ပယီၤသုးမီၤစိရိၤလၢအဆီၣ်လီၤဝဲဒၣ်သးလၢတၢ်လီၢ်ဖဲန့ၣ်နီၤ, ပယီၤသုးမီၤစိရိၤန့ၣ်နီၤ, ဟဲအိၣ်ဝဲဒၣ်လၢပှၤကညီကီၢ်စဲၣ်ပူၤန့ၣ် ဒီဒူၣ်နီၤ, အက့ၤလီၤဝဲဒၣ်တနီၤ ဘၣ်ဆၣ်ဒီးအိၣ်တ့ၢ်ဒံးဝဲဒၣ် ဒီဒူၣ်ဒီထၢဒံးနီၤ, ဒီး တၢ်ကစီၣ်ဆူညါတခါလၢယအဲၣ်ဒိးပာ်ဖျါန့ၣ်နီၤ, ခဲအံၤန့ၣ် ပအိၣ်လၢကီၢ်မုၢ်နံၤန့ၣ် မ့ၢ်ဝဲဒၣ်လါ January 31 သီမ့ၢ်ဧါနီၤ, မ့မ့ၢ်ဝဲဒၣ်လၢကီၢ်မုၢ်ထီၣ်တပၤန့ၣ်နီၤ, ကဲဝဲဒၣ်လါ February ထီၣ် 1 သီလံ, မ့ၢ်ဝဲဒၣ်နီၤ ပယီၤသုးမီၤစိရိၤသ့ၣ်တဖၣ်အံၤ ပူထီၣ်လီထီၣ်တၢ် ပှဲၤထီၣ်ဝဲဒၣ်တနံၣ်လံနီၤ, ဒီးတနံၤညါအံၤန့ၣ် ပှၤကီၢ်ပယီၤဖိသ့ၣ်တဖၣ် အဝဲသ့ၣ်မၤဝဲဒၣ်နီၤ silence protest နီၤ, အဝဲန့ၣ် သပိတ်သ့ၣ်တဖၣ်နီၤ, February 1 သီ silent strike နီၤ, အဝဲန့ၣ် လၢပြင်ဦးလွင်နီၤ, အဝဲသ့ၣ်တဖၣ်န့ၣ် ကျါလီၤဝဲဒၣ် အဝဲန့ၣ် banner သ့ၣ်တဖၣ်မ့ၢ်ဂ့ၤနီၤ, ဒီးလၢကီၢ်ပယီၤတၢ်လီၢ်တဘျုးတီၤနီၤ, ပှၤကမျၢၢ်သ့ၣ်တဖၣ် တနံၤညါအံၤန့ၣ် အဝဲသ့ၣ် protest ဝဲဒၣ်, အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ အတတူၢ်လိာ်ဝဲဒၣ် ပယီၤသုးမီၤစိရိၤဝဲအံၤဘၣ်နီၤ, ပှဲၤထီၣ်တနံၣ်လံနီၤ, ပှၤကမျၢၢ်သံဒီဒူၣ် ပှၤကမျၢၢ်လၢနီၤ ဟံၣ်တအိၣ်ဃီတအိၣ်လၢၤဘၣ် ဘၣ်ဟးဃ့ၢ်ထီၣ် လၢကီၢ်ပယီၤပူၤန့ၣ် အိၣ်ဝဲဒၣ်သၢကလီၢ်လွံၢ်ကလီၢ်ညါနီၤ, ဒီးပှၤလၢအတၢ်ဖံးတၢ်မၤတအိၣ်လၢၤဘၣ်န့ၣ် အိၣ်ဝဲဒၣ်လၢအကကွဲၢ်ညါ, ဘၣ်ဆၣ်ဒီးပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် အဝဲသ့ၣ်တဟ့ၣ်အဃာ်ဒံးဘၣ်နီၤ, အဝဲသ့ၣ် protest ဝဲဒၣ်နီၤ, ပာ်ဃုာ်ဝဲဒၣ်ဒီးသီမုၢ်သီခါခဲလၢာ်ခဲဆ့နီၤ, ဒီးပှၤ protest န့ၣ်နီၤ လၢအဝဲန့ၣ် New York ဝ့ၢ်စ့ၢ်ကီး ပှၤကီၢ်ပယီၤဖိသ့ၣ်တဖၣ် protest စ့ၢ်ကီးဝဲဒၣ်နီၤ, အဃိန့ၣ် ယအဲၣ်ဒိး share ဝဲဒၣ်သု video နီၤ လၢအဝဲန့ၣ် ဘၣ်ဃးဝဲဒၣ်လၢ protest လၢ New York သ့ၣ်မ့ၢ်ဂ့ၤနီၤ, ဟ့ၣ်ယၤတၢ်ဆၢကတီၢ်တစဲးဖိလၢယက upload န့ၢ်ဝဲဒၣ် video ဝဲအံၤနီၤ. အဝဲသ့ၣ်န့ၣ်မ့ၢ်နီၤ မၤသီၣ်ဝဲဒၣ်အကလုၢ်ထီဘိလီၤမ့ၢ်နီၤ မ့ၢ်ဘၣ်တဲန့ၣ် Okay, ယက upload ဝဲဒၣ် video ဖဲအံၤနီၤ. ဖမ်းဆီးထားသော ပြည်သူများနဲ့ ခေါင်းဆောင်များ ချက်ချင်းလွှတ်၊ ချက်ချင်းလွှတ်။ ဖမ်းဆီးထားသော ပြည်သူများနဲ့ ခေါင်းဆောင်များ ချက်ချင်းလွှတ်၊ ချက်ချင်းလွှတ်။ ဖမ်းဆီးထားသော ပြည်သူများနဲ့ ခေါင်းဆောင်များ ချက်ချင်းလွှတ်၊ ချက်ချင်းလွှတ်။ နိုင်ငံတကာက လက်ခံရမှာ National Unity Government နိုင်ငံတကာက လက်ခံရ အဃိန့ၣ်နီၤ နသုထံၣ်နီၤ ပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် အကလုာ်တလီၤပံာ်ဘၣ်နီၤ, ဒီးတၢ်လၢတၢ်ပၢၢ်ဆၢန့ၣ် ဘၣ်ပၢၢ်ဆၢလၢကျဲကီကပၤဒဲးလီၤနီၤ. Yes, they protest, they staged the protest in New York Times Square, I think. ကဲဝဲဒၣ်လၢ Times Square နီၤ, တၢ် New York မးဘၣ်နီၤ, တၢ် New York ဧါနီၤ, မြန်မာနိုင်ငံဧါနီၤ, မြန်မာနိုင်ငံသားတွေ February 1 ရက်နီၤ ပယီၤသုးမီၤစိရိၤပူထီၣ်လီထီၣ်တၢ်ပှဲၤထီၣ်ဝဲဒၣ် ဝဲန့ၣ်တနံၣ်မ့ၢ်နီၤ, အဝဲသ့ၣ် protest ဝဲဒၣ်နီၤ. Okay နီၤ, တမ့ၢ်ထဲလၢ New York ဝ့ၢ်ပူၤဘၣ်နီၤ, လၢကီၢ်ပယီၤစ့ၢ်ကီးန့ၣ်နီၤ protest စ့ၢ်ကီးတလီၤပံာ်ဘၣ်နီၤ. တၢ်ပျၢၤတဘၣ်နီၤ. သုထံၣ်လီၤနီၤ, ပှၤကီၢ်ပယီၤဖိသ့ၣ်တဖၣ်အံၤန့ၣ်နီၤ အကလုာ်တလီၤပံာ်ဘၣ်နီၤ. အဃိသတးန့ၣ် ပဝဲပှၤကညီဖိစ့ၢ်ကီးနီၤ တၢ်ပၢၢ်ဆၢန့ၣ် ပကလုာ်တဘၣ်လီၤပံာ်ဘၣ်နီၤ. Media cover နာ်က့ကဘၣ်ဂ့ၤနီၤ, အဝဲန့ၣ်ခဲလၢာ်ခဲဆ့မ့ၢ်နီၤ, လၢတၢ်အိၣ်သးကပၤကပၤနီၤ, တၢ်ဒုးတၢ်ယၤန့ၣ် ကျဲအိၣ်ကပၤကပၤ မ့ၢ်အတၢ်ပၢၢ်ဆၢစံးတၢ်န့ၣ်မ့ၢ်နီၤ. Okay, ဖဲလၢပှၤကီၢ်ပယီၤဖိသ့ၣ်တဖၣ်လၢထံလီၢ်ကီၢ်ပူၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤနီၤ, အဝဲန့ၣ် protest ဝဲဒၣ်ဆၢကတီၢ်နီၤ, ဒီးဖဲလၢကလုာ်ဒူၣ်သ့ၣ်တဖၣ်နီၤ ခီၣ်ဆၢဝဲဒၣ်ပယီၤသုးမီၤစိရိၤဝဲအံၤ ဒူဒူဆၢကတီၢ်န့ၣ်နီၤ, မင်းအောင်လှိုင် ဒီးအဖွဲ့န့ၣ် မၤဝဲဒၣ်မတၤဒ်လဲၣ်နီၤ. တနံၤညါအံၤန့ၣ်နီၤ အဝဲန့ၣ် တဘူၣ် မင်းအောင်လှိုင် ဒီးအဖွဲ့သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဖှိၣ်ဝဲဒၣ်နီၤ, အဝဲသ့ၣ်အိၣ်ဖှိၣ်ဝဲဒၣ် ဒီးအိၣ်ဖှိၣ်န့ၣ်မၤဝဲဒၣ်မတၤဒ်လဲၣ်နီၤ. ဖဲလၢအဝဲသ့ၣ်နီၤ ဟံးန့ၢ်ဆူၣ်ဝဲဒၣ်တၢ်စိကမီၤအဆၢကတီၢ်န့ၣ်နီၤ တဲဝဲဒၣ်လၢနီၤ အဝဲန့ၣ် အဝဲသ့ၣ်တဖၣ်န့ၣ်နီၤ ကကၢၤဃာ်ဝဲဒၣ်ထံကီၢ်နီၤ အတၢ်စိကမီၤန့ၣ် တနံၣ်မ့ၢ်နီၤ, တနံၣ်အတီၢ်ပူၤလီၤနီၤ. ဘၣ်ဆၣ်ဒီးခဲအံၤန့ၣ်နီၤ တဘူၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် နတူၢ်အခံတဘၣ်အ့ၣ်နီတဘျီဘၣ်နီၤ, အဝဲသ့ၣ်တဖၣ်ဆီတလဲကဒီးလံနီၤ, တဲဝဲဒၣ်လၢနီၤ ခီဖျိလၢနီၤ အဝဲန့ၣ် ခီဖျိလၢအဝဲန့ၣ်ထံကီၢ်တၢ်ဘံၣ်တၢ်ဘၢအဂီၢ်နီၤ အဝဲသ့ၣ်န့ၣ်နီၤ ကမၤအါထီၣ်ဝဲဒၣ်နီၤ အဝဲန့ၣ်တၢ်ကၢၤဃာ်ဝဲဒၣ်တၢ်စိကမီၤန့ၣ် ဆူမဲာ်ညါ 6 လါကဒီးနီၤ ကွဲးလီၤဝဲဒၣ်နီၤ လၢကီၢ်ပယီၤန့ၣ်နီၤ ပယီၤသုးမီၤစိရိၤဝဲအံၤန့ၣ် ဟံးန့ၢ်တၢ်စိကမီၤန့ၣ် ပှဲၤထီၣ်ဝဲဒၣ်တနံၣ်လံနီၤ တနံၣ်လံ, ဒီးအဝဲန့ၣ်လၢ 31 သီအနံၤဒၣ်ဝဲန့ၣ်နီၤ အဝဲန့ၣ် မင်းအောင်လှိုင် ဒီးအဖွဲ့နီၤ အမျိုးသားကာကွယ်ရေးလုံခြုံရေးကောင်စီ မၤဝဲဒၣ်တၢ်အိၣ်ဖှိၣ်နီၤ, ဒီးတၢ်အိၣ်ဖှိၣ်ဖဲန့ၣ်န့ၣ်နီၤ ပှၤဟဲထီၣ်ဝဲဒၣ်စှၤဒံစှၤဂၤလီၤ. ပှၤဟဲထီၣ်န့ၣ်မ့ၢ်ဝဲဒၣ်နီၤ သမ္မတလၢအဝဲသ့ၣ်ပာ်လီၤဃာ်ဝဲလၢအမ့ၢ်ဒၣ် ဦးမြင့်ဆွေ နီၤ, ပြည်သူ့လွှတ်တော်ဥက္ကဋ္ဌလၢ ဦးတီခွန်မြတ် နီၤ, ဒီးတပ်မတော်ကာကွယ်ရေးဦးစီးချုပ်နီၤ သုးအခိၣ်ကျၢၢ်လၢအမ့ၢ်ဒၣ်နီၤ တဘူၣ် မင်းအောင်လှိုင်, ဒီးအဝဲန့ၣ် ဒုတိယတပ်မတော်ကာကွယ်ရေးဦးစီးချုပ်လၢအမ့ၢ်ဝဲဒၣ်နီၤ စိုးဝင်း နီၤ, အဝဲသ့ၣ်ဟဲထီၣ်ဝဲဒၣ်နီၤ, ဒီးအဝဲသ့ၣ်န့ၣ်နီၤ တဲဒၣ်လၢနီၤ ခီဖျိလၢနီၤ မဲမသမာမှုနီၤ တၢ်ဟ့ၣ်ဝဲဒၣ်တၢ်ဖးနီၤ တၢ်လံၣ်တၢ်လီအိၣ်အဃိန့ၣ် အဝဲသ့ၣ်ကဘၣ်ထိန်းသိမ်းဝဲဒၣ် ကဘၣ်ကၢၤဃာ်ဝဲဒၣ်ထံကီၢ်တၢ်စိကမီၤ, ဒီးခဲအံၤန့ၣ်နီၤ တဲဒၣ်လၢနီၤ လၢတၢ်အိၣ်သးဖီခိၣ်န့ၣ် အဝဲသ့ၣ်တဖၣ်န့ၣ်နီၤ ကသုးအါထီၣ်ဝဲဒၣ် သူအါထီၣ်ဝဲဒၣ် 6 လါကဒီးနီၤ, ပူၤကွံာ်န့ၣ်တဲဒၣ်တနံၣ်မ့ၢ်ဝံၤန့ၣ် ကမၤဒၣ်တၢ်ဃုထၢနီၤ, ခဲအံၤန့ၣ် ဆူညါ 6 လါကဒီးနီၤ, မၤဝဲဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် တၢ်စိကမီၤန့ၣ် တအိၣ်လၢအစုပူၤဘၣ်နီၤ. ပှၤကမျၢၢ်တဟ့ၣ်အဝဲသ့ၣ်တၢ်စိကမီၤဘၣ်န့ၣ် အစိကမီၤအိၣ်တသ့ဘၣ်နီၤ. တၢ်လၢနကဲပဒိၣ်န့ၣ်နီၤ ပှၤကမျၢၢ်မ့ၢ်တဒိးပၢသးဘၣ်န့ၣ် နပၢအီၤတသ့ဘၣ်နီၤ. ပှၤကမျၢၢ်မ့ၢ်တဟ့ၣ်နၤတၢ်စိကမီၤန့ၣ် နစိကမီၤတအိၣ်စ့ၢ်ကီးဘၣ်နီၤ. အဝဲအံၤန့ၣ်သၢသ့ၣ်လီၤနီၤ. ပယီၤသုးမီၤစိရိၤဝဲအံၤန့ၣ်နီၤ အစိကမီၤတအိၣ်ဘၣ် ခးသံပှၤထဲလဲၣ်ထဲလဲၣ်ဘၣ်ဆၣ် လၢ New York န့ၣ် ပယီၤကီၢ်ပယီၤဖိသ့ၣ်တဖၣ် protest အီၤဒံးလီၤ. လၢဝ့ၢ်တကူၣ်န့ၣ် ကီၢ်ပယီၤဖိသ့ၣ်တဖၣ် protest အီၤဒံးလီၤနီၤ. တကးဒံးဘၣ်န့ၣ်နီၤ လၢတၢ်လီၢ်အဂုၤအဂၤသ့ၣ်တဖၣ်စ့ၢ်ကီးနီၤ အဝဲန့ၣ် protest အီၤဒံးလီၤနီၤ. ဖဲအံၤန့ၣ် ဖိသၣ်တဂၤနီၤ ကၠီဃာ်ဝဲဒၣ်နီၤ အဝဲန့ၣ် signboard တခါတဲဒၣ် စစ်ခွေးသင်္ချိုင်း စစ်ကိုင်းတိုင်း နီၤ အဝဲန့ၣ် သုးထွံၣ်သ့ၣ်တဖၣ် အဝဲန့ၣ် အသွၣ်ခိၣ်န့ၣ် မ့ၢ်ဒၣ် စစ်ကိုင်းတိုင်း နီၤ. အဃိသတးန့ၣ် အဝဲသ့ၣ်လဲၤထီၣ်ဒၣ်လၢ စစ်ကိုင်းတိုင်း ဒီဒူၣ်ဒီထၢ မၤသံမၤဂီၤဝဲဒၣ်ပှၤကမျၢၢ် ဘၣ်ဆၣ်ဒီးနီၤ ပှၤ စစ်ကိုင်း လီၢ်ကဝီၤဖိသ့ၣ်တဖၣ် ခီၣ်ဆၢအဝဲသ့ၣ်သံဝဲဒၣ်ဒီဒူၣ်ဒီထၢစ့ၢ်ကီးနီၤ. အဃိသတးန့ၣ် ကီၢ်သူလ့ၤန့ၣ်မ့ၢ်ဝဲဒၣ် ကီၢ်မုၢ်ကီၢ်ပၢၤလၢ ပှၤကညီဖိအဂီၢ်, ဘၣ်ဆၣ်ဒီးကီၢ်သူလ့ၤန့ၣ်နီၤ ကမ့ၢ်ဝဲဒၣ်ပယီၤသုးအသွၣ်ခိၣ်လီၤနီၤ. အဃိသတးန့ၣ်နီၤ ဝါဃံသ့ၣ်တဖၣ်မ့ၢ်ဟဲထီၣ်န့ၣ်နီၤ မ့ၢ်ဝဲဒၣ်သွၣ်ခိၣ်လီၤနီၤ. ဒီးလဲၤကဒီးလၢကရံၣ်နံၣ်တၢ်ကစီၣ်နီၤ, ဒီးတနံၤညါအံၤန့ၣ်နီၤ ကရံၣ်နံၣ်တဝဲနီၤ အဝဲသ့ၣ်ပာ်လီၤက့ၤဝဲဒၣ်နီၤ အပှၤဒူပှၤဃိၤတဂၤ လၢအဟ့ၣ်လီၤဝဲဒၣ်အသးသမူလၢ အဝဲန့ၣ်တၢ်ဒုးမ့ၢ်နီၤ. ဒီး လါ January အသီ 30 နီၤ လွဲၢ်ကီၢ်ဝ့ၢ် ကိစိသဝီခီၣ်ထံးတၢ်ဒုးဖဲန့ၣ်န့ၣ်နီၤ KNDF P40 အဖွဲ့တဝဲနီၤ ခူည့ရဲၣ်တဝဲန့ၣ်နီၤ အဟ့ၣ်လီၤသးဝဲဒၣ်လၢတၢ်ဒုးဝဲန့ၣ်, ဒီးတနံၤညါအံၤန့ၣ် လါ January 31 သီန့ၣ် တၢ်မၤဝဲဒၣ်လၢနီၤ တၢ်ပာ်လီၤက့ၤအီၤဆူအဒဲဟီၣ်ခိၣ်နီၤ, ဒီးပယီၤသုးတဝဲဟဲထီၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ လၢကိစိသဝီခီၣ်ထံးဖဲန့ၣ်နီၤ KA KNDF တဝဲနီၤ ပာ်ဖှိၣ်ဒီး ခီၣ်ဆၢသကိးဝဲဒၣ် တၢ်ဒုးတၢ်ယၤတံာ်တာ်ဝဲဒၣ် 2 နၣ်ရံၣ်တီၢ်ပူၤနီၤ, ဒီးအဝဲသ့ၣ်အသိၣ်ဒူလၢအမံၤမ့ၢ်ဝဲဒၣ်နီၤ ခူည့ရဲၣ်တဝဲလၢအသးနံၣ်အိၣ်ဝဲဒၣ် 19 နံၣ်တဝဲန့ၣ်နီၤ ဟ့ၣ်လီၤကွံာ်ဝဲဒၣ်လၢတၢ်ဒုးတၢ်ယၤတဘျီဝဲန့ၣ်နီၤ, ဒီးလၢတၢ်ဒုးတၢ်ယၤဝဲန့ၣ် ပယီၤသုးတပၤဒ်န့ၣ်နီၤ အထွံၣ်သံဝဲဒၣ်ဃုဒုမ့ၢ်နီၤ, ပဆၢမုၢ်လၢ်လၢအထွံၣ်ကသံဝဲဒၣ်လၢအဒု 60 နီၤ သံဃုဒုလီၤန့ၣ် လီၤသးကညီၤနီၤ, ဘၣ်ဆၣ်ဒီးလၢအဝဲန့ၣ် KNDF KA တပၤန့ၣ်နီၤ အသိၣ်ဒူ ခူည့ရဲၣ်တဝဲန့ၣ်နီၤ ဟ့ၣ်လီၤကွံာ်ဝဲဒၣ်သးသမူလၢတၢ်ဒုးတၢ်ယၤတဘျီညါအံၤန့ၣ်လီၤ. ဒီးတၢ်ဂၤလၢကပာ်ဖျါစဲးဖိန့ၣ်နီၤ အဝဲန့ၣ် လၢ New York တဝဲန့ၣ် တဲဒၣ် nurse ခံဂၤန့ၣ်ယါနီၤ မၤသကိးတၢ်လံၣ်အီၣ်လီအီၣ်တၢ်နီၤ အထုးထီၣ်ဝဲဒၣ် COVID-19 ပှၤဆဲး COVID-19 ခးလၢအသူးနီၤ ဒီးမၤန့ၢ်ဝဲဒၣ်စ့န့ၣ်နီၤ တကကွဲၢ်ဘျဲၣ်ညါနီၤ စံးတၢ်န့ၣ် ပှၤတနီၤနီၤတအဲၣ်ဒိးဆဲးဝဲဒၣ် COVID-19 ဘၣ်မ့ၢ်ဧါနီၤ ဘၣ်ဆၣ်ဒီး COVID-19 ကးဘၣ်အိၣ်မ့ၢ်ဧါနီၤ ဒီးအဝဲသ့ၣ်န့ၣ်နီၤ လံၣ်အီၣ်လီအီၣ်ဝဲတၢ်နီၤ ဒ်သိးဆါအီၣ်ဝဲဒၣ်နီၤ COVID-19 ခးသ့ၣ်တဖၣ်န့ၣ် အစ့န့ၢ်ဝဲဒၣ်တကကွဲၢ်ဘျဲၣ်ညါနီၤ နာ်က့ခဲအံၤဒ်န့ၣ် ပှၤဖီၣ်ဝဲသ့ၣ်နီၤ ယဆိကမိၣ်သးယကဆါအီၣ်ထံၣ် ပှၤဖီၣ်ဝဲသ့ၣ် ယၤနာ်က့တဆါအီၣ်လၢၤဘၣ်နီၤ Let's see the comment. You stand with Daw Aung San Suu Kyi, but does she stand for you? Who stand with Daw Aung San Suu Kyi? Let me ask you. မ့ၢ်ဟဲန့ၣ် လဲၤထီၣ်ကိးလၢတဘၣ်လီၢ်ဘၣ်ကျဲဂ့ၤနီၤ, သူၣ်တဂ့ၤသးတဝါအါဘၣ် တအီၣ်ဘၣ်မ့ၤဒံးဘၣ်နီၤ. ပှၤပှ့ၤကျိခးကဘီယူၤဝံၤလံဧါနီၤ, သံကွၢ်လီၤစ့ၢ်ပှၤအိၣ်လၢကီၢ်ပူၤဆဲန့ၣ်, ယတထၢကျိခးကဘီယူၤနီတဘျီဘၣ်, ယထၢတၢ်ချံတၢ်သၣ်န့ၣ် ပှၤပှ့ၤဝံၤလံ, ချၢထၢဒိၣ်ခိၣ်သၣ်န့ၣ် ပှၤပှ့ၤဝံၤလံနီၤ, ယထၢလၢအဝဲန့ၣ် ပှၤပှ့ၤကျိခးကဘီယူၤန့ၣ် သုသံကွၢ်လီၤထံၣ်နီၤ. Okay. ခဲအံၤန့ၣ် ယကမၤဝဲ တၢ်အိၣ်သးလၢထံလီၢ်ကီၢ်ပူၤန့ၣ် မၤသးဒ်လဲၣ်န့ၣ် သုဘၣ်သးသ့ၣ်ညါနီၤ, အ့ၣ်ဆါမးန့ၣ်တချုးလၢၤဘၣ်နီၤ, လၢအံၤကွၢ်တထံၣ် အဃိသတးန့ၣ် တၢ်အိၣ်မူန့ၣ် နးတဘၢဘၢညါနီၤ, အ့ၣ်ဆါမးန့ၣ် ဒွံခံပူၤမးတချုးဘၣ်နီၤ, ယနီၣ်ဘၣ်လၢပလဲၤဟါလၢကီၢ်ပူၤဘျီန့ၣ် လဲၤထီၣ်တဟါလီၢ်ထံၣ်န့ၣ် တဟါလီၢ်တအိၣ်ဘၣ်နီၤ, လဲၤလၢတပီးကျါဒီး နလဲၤလၢတပီးကျါန့ၣ် မ့ၢ်နတဆ့ၣ်နီၤလီၤဒံးဘၣ်, ထီၣ်ဟဲပိာ်နခံဒီဒူၣ်, ထီၣ်သ့ၣ်တဖၣ်န့ၣ် အသ့ၣ်ညါဝဲက့ ပှၤလဲၤလၢတပီးကျါန့ၣ် ပိာ်ထီၣ်ပှၤခံလီၤ. အဃိသတးန့ၣ် အဝဲန့ၣ် တၢ်အိၣ်မူလၢအဝဲန့ၣ် ထံလီၢ်ကီၢ်ပူၤန့ၣ် နးဒိၣ်မးနီၤ. ဒီး မ့မ့ၢ်တဂၤအံၤန့ၣ် မတၤမါလဲၣ်နီၤ, ပှၤလၢအဝဲန့ၣ် ဟဲ comment လီၤ, ယကမၢဒၣ်သု comment လီၤ, ပှၤ comment ဝဲဒၣ်ယဲၢ်ဂၤတဂၤန့ၣ် ယကဲဝဲဒၣ်အမါလီၤတၢ်ဂၤအံၤန့ၣ် ဂၤမါဂၤအံၤလဲၣ်, ဒီး restore တဘ့ၣ်, ဝဲလီၤခံဃဲဃဲဃဲမ့ၢ် ပှၤ comment အိၣ်တဂၤလီၤအဃိန့ၣ်, ဝဲဖိ, အဝဲအံၤနမါလီၤ. Okay တဟါညါအံၤန့ၣ်နီၤ တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးကိးဂၤဒဲးနီၤ, ကထုးလီၤဝံၤ restore တဘ့ၣ်ကဲ သးပ့ၤနီၣ်, တဟါညါတၢ်ကစီၣ်မ့ၢ်ပှဲၤအံၤလီၤမ့ၢ်နီၤ, တၢ်ဘျုးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်နီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ်သု comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်နီၤ, လၢ